Hello တနံၤညါအံၤ ကတဲပာ်သးလၢ ကသံၣ်မၤသံတၢ်ဃၢ် အဝဲကဲ antibody resistant, antibody resistant န့ၣ် ကသံၣ်မၤသံတၢ်ဃၢ်တတိလၢၤဘၣ် တဘၣ်လီၤလၢၤဘၣ် အခီပညီယဲန့ၣ်မ့ၢ်နီၤ. တၢ်လၢကသံၣ်မၤသံတၢ်ဃၢ်န့ၣ် အကဲမ့ၢ်ဒ်သိး amoxicillin သ့ၣ် ampicillin သ့ၣ် penicillin V သ့ၣ် benzathine penicillin သ့ၣ် တၢ်ဒ်န့ၣ်မ့ၢ်နီၤ. အကဲ တၢ်ဒ်န့ၣ်န့ၣ် အကဲဒ်သိးအဒိန့ၣ် ပကအိၣ်ဝဲဒီး ပသိၣ်ညိတၢ်ဆါ ပတၢ်ဆါအဃိန့ၣ် ပမ့ၢ်ပအီၣ်လီၤကသံၣ်မၤသံတၢ်ဃၢ်လီၤ ပတၢ်ဘျါအုး အဝဲန့ၣ် အဝဲလဲၤမၤသံလၢပှၤတၢ်ဃၢ် တၢ်လၢပသိၣ် အဝဲ bacteria အဃၢ်မ့ၢ် ပသိၣ်ညိတၢ်ဆါ အကအိၣ်ဝဲအိၣ်လၢ bacteria အဃၢ်ခါန့ၣ် အဝဲလဲၤမၤ bacteria အဃၢ်န့ၣ် အဝဲမၤဘၣ်ဒိပမိၢ်ပှၢ်လီၤ ပမိၢ်ပှၢ်တၢ်ကိၢ်ထီၣ်ဝဲ ကဲမ့ၢ် တၢ်ဘၣ်ယိၣ်အိၣ်လၢပဂီၢ်လီၤ. ပမ့ၢ်အီၣ်ကသံၣ်မၤသံတၢ်ဃၢ်န့ၣ် ကသံၣ်မၤတၢ်လဲၤမၤကဲလဲၣ် ဒ်သိး bacteria အဃၢ်ခါန့ၣ် တအါထီၣ်ဘၣ် ဒ်သိး bacteria အဃၢ်ခါန့ၣ် အပှၢ်ထီၣ်ဘၣ် တဒိၣ်လီၤ ဒ်သိး bacteria အဃၢ်န့ၣ် အတဒိၣ်ထီၣ်ဘၣ် တဒိၣ်ထီၣ်တန့ၢ်ဘၣ် လီၤဒီး ဒ်သိး bacteria အဃၢ်လဲၤနုာ်လီၤလၢပစဲကျါဘၣ်န့ၣ် အဝဲလဲၤမၤသံလၢဝဲ လဲၤမၤပတုာ်လၢဝဲမ့ၢ် ကဲကဲန့ၣ်မ့ၢ်နီၤ ကသံၣ်မၤသံတၢ်ဃၢ်န့ၣ် အမၤစၢၤဝဲကဲန့ၣ်မ့ၢ်နီၤ. လၢ resistant န့ၣ် ဘၣ်မနုၤအဃိအတတိလၢၤဘၣ်လဲၣ်န့ၣ် resistant န့ၣ် အတတိလၢၤ အတတိလၢၤအခီပညီန့ၣ် ပအီၣ်က့ၢ် ပအိၣ်ဒီးတၢ်ဆါဒိ ပအိၣ်ဒီးတၢ်ဆါတခါအံၤ ပအီၣ်ကသံၣ်တဘျါလၢၤဘၣ် အတတိလၢၤဘၣ် တဘၣ်လီၤလၢၤဘၣ် အခီပညီကဲန့ၣ်မ့ၢ်နီၤ. ဘၣ်မနုၤအဃိန့ၣ် အတဘၣ်လီၤလၢၤဘၣ်လဲၣ်ကဲလဲၣ်န့ၣ် အဒိန့ၣ် ဒ်သိးလၢ တၢ်ဘၣ်ကမုာ် ပအိၣ်လၢအဒိ ပအိၣ်ဝဲဒၣ် တၢ်ဘၣ်ကမုာ် တၢ်လၢတၢ်ဘၣ်ကမုာ်န့ၣ် အကဲဝဲဒၣ် တၢ်ဘၣ်ကမုာ်သ့ၣ် တုပ်ကွေးသ့ၣ် coronavirus သ့ၣ်န့ၣ် တၢ်ဘၣ်ကမုာ်န့ၣ် တၢ်ကိၢ်ထီၣ် ဘၣ်ဂၤဂၤန့ၣ် တၢ်ကိၢ်ထီၣ်မး တၢ်ဘၣ်ကမုာ်ဘၣ်ဂၤဂၤန့ၣ် ဘၣ်ဂၤန့ၣ်ထီၣ် ဘၣ်ဂၤန့ၣ်တၢ်ကိၢ်ထီၣ် တၢ်ဘၣ်ကမုာ်န့ၣ် အဝဲကဲတၢ်ကိၢ်ထီၣ် 92 ယွၤ တုပ်ကွေးဒီး 92 ယွၤ coronavirus ဒီး 92 ယွၤလီၤ. အဃိန့ၣ် လီၤတၢ်တဒူၣ်န့ၣ်အဃိန့ၣ် အဝဲကဲဒၣ် တၢ်န့ၣ်အကဲ virus အခါ တၢ်လၢ virus အခါန့ၣ် အဝဲကဲ ကသံၣ်မၤသံတၢ်ဃၢ်မၤတန့ၢ်ဘၣ်. တၢ်လၢအဒိဒ် amoxicillin မၤသံတန့ၢ် မၤတန့ၢ်ဘၣ်. တၢ်လၢ amoxicillin န့ၣ် အမၤသံန့ၣ် bacteria အခါလီၤ. အမၤသံ virus အခါတန့ၢ် အမၤသံဝဲတန့ၢ်ဘၣ်. အမၤဝဲတသံဘၣ်မး အခီပညီန့ၣ် မၤဝဲဒုးဝဲတန့ၢ်ဘၣ်မး. အဃိန့ၣ် အဝဲကဲပှၤဘၣ်တနီၤန့ၣ် ဘၣ်မနုၤအဃိအကဲထီၣ်သးလၢ antibody resistant န့ၣ် ပှၤဘၣ်တနီၤန့ၣ် တၢ်ဘၣ်ကမုာ်အီၣ် တုပ်ကွေးအီၣ် coronavirus န့ၣ် အီၣ် amoxicillin ကိးတကဲးတမှဲၤဒီးအီၣ် amoxicillin စုတကံခီၣ်တကံဒီးအီၣ်လီၤ cloza အဝဲကဲ စုကမဲာ်ဆါခီၣ်ကမဲာ်ဆါဒီးအီၣ်လီၤ cloza စုကမဲာ်ဆါခီၣ်ကမဲာ်ဆါန့ၣ် ဘၣ်အီၣ်လၢအဆါကိးညါဒီး နအီၣ်လၢကသံၣ်မၤသံတၢ်ဃၢ် နဘၣ်လၢတုပ်ကွေး coronavirus နဘၣ်လၢတၢ်ဘၣ်ကမုာ်န့ၣ် လၢအီၣ် အဝဲကဲန့ၣ် လၢအီၣ်လၢ corona အဝဲကဲကသံၣ်မၤသံတၢ်ဃၢ် ကသံၣ်မၤသံတၢ်ဃၢ် အဝဲမၤ virus ဃၢ်တန့ၢ် အဝဲမၤန့ၢ် bacteria အခါလီၤမး. အဝဲကဲမၤ virus ဃၢ် အမၤ virus ဃၢ်မ့ၢ်န့ၢ်ဒုးခဲခါအံၤ ပဘၣ် coronavirus ပှၤသံဒီဒူၣ်အိၣ်ဝဲလဲၣ် အဝဲကသံၣ်မၤသံတၢ်ဃၢ်အိၣ်ဒီဒူၣ်အိၣ်လံဒီး အီၣ် amoxicillin မ့ၢ်ဘျါဒီး ပှၤကညီလၢ အဘၣ်လၢ coronavirus အသံဒူၣ်န့ၣ်လဲၣ် အဝဲကဲ အတသံကြၢးသံဝဲလဲၣ် အတသံဝဲလဲၣ် အီၣ် amoxicillin ဘျါဒီး ပှၤကဒုးအီၣ် amoxicillin ယၤ အတဘျါဘၣ်မး အခီပညီန့ၣ် ဝံၤလီၤန့ၣ် အကဲထီၣ်လီၤအဝဲသ့ၣ်န့ၣ် ဒ်သိးလၢ ပှၤတနီၤနီၤန့ၣ် အဝဲန့ၣ်ကထံၣ်ဘၣ်အပှ့ၤအီၣ်သံၣ်တၢ်ချၢ စၣ်စ့ စၣ်စ့ တၢ်လၢစၣ်စ့န့ၣ် ဒ်သိးကီၢ်ပယီၤသ့ၣ် ယိၤကီၢ်သ့ၣ်န့ၣ် မ့မ့ၢ်ဒ်သိးလၢယိၤကီၢ်စၣ်စ့န့ၣ် ထံၣ်အါတက့ၢ်အဝဲသ့ၣ်တဲလၢကသံၣ်မၤသံတၢ်ဃၢ်တဖျၢၣ်ဒ်သိးလၢ country မ့မ့ၢ်ဒ်သိးကီၢ်ပယီၤ ကီၢ်ပယီၤစၣ်စ့န့ၣ် အဝဲကဲဝဲဒၣ်အါတက့ၢ်တဲလၢ amoxicillin မ့မ့ၢ်ဒ်သိးလၢအဝဲကဲဝဲဒၣ် ကီၢ်ပယီၤယိၤကီၢ်သ့ၣ်ဒီး အကဲကသံၣ်န့ၣ် ဟးပှ့ၤအီၣ်ဆ့ၣ်မယွ့လီၤ. သွေးတိုးကသံၣ်အကသံၣ်မၤသံတၢ်ဃၢ်ဘၣ်နဘၣ်သးအီၣ်နီၣ်ဘၣ်တဲအီၣ်န့ၢ်လီၤနီၤ. မ့မ့ၢ်ဒ်သိးလၢကီၢ်အမဲရကၤတန့ၢ်ယဲန့ၣ်ဘၣ်. ကီၢ်အမဲရကၤကသံၣ်လၢပှၤဆါလၢ Walmart Walgreens ဒူၣ်န့ၣ် တမ့ၢ်လၢကသံၣ်လၢ အဝဲကဲတၢ်ဘၣ်ယိၣ်အိၣ်အါအါဘၣ်. ကသံၣ်တၢ်ဘၣ်ယိၣ်အိၣ်အါအါ ကသံၣ်မၤသံတၢ်ဃၢ်တပာ်ဘၣ်. ဘၣ်မနုၤအဃိလဲၣ် တၢ်လၢကသံၣ်မၤသံတၢ်ဃၢ်န့ၣ် ပှၤတဆါယဲန့ၣ်ဘၣ် ပှၤတပာ်လီၤဆါယဲန့ၣ်ဘၣ်. Doctor မ့ၢ်ဆါမး doctor မ့ၢ်ဒုးအီၣ်နၤမး ပှၤဟ့ၣ်နၤန့ၣ် အကဲဝဲဒၣ်ယဲန့ၣ်မ့ၢ်နီၤ. တၢ်လၢ Walmart တၢ်လၢ Walmart ကသံၣ်ဒူၣ်န့ၣ်န့ၣ် ကသံၣ်လၢ တၢ်ဘၣ်ယိၣ်တအိၣ်ဘၣ် တၢ်ဘၣ်ယိၣ်တအိၣ်ဘၣ် ကသံၣ်မၤသံတၢ်ဃၢ်တပာ်ဘၣ်. ကသံၣ်လၢတၢ်ဘၣ်ယိၣ်အိၣ် ကသံၣ်လၢမၤသံတၢ်ဃၢ်န့ၣ် ပှၤတ ကီၢ်အမဲရကၤဝဲ ပှၤမၤစံကါဃ့မး ပှၤတဆါဘၣ် ပှၤတ နဟးပှ့ၤခါမဒါတန့ၣ် မ့ၢ်ဒီးယိၤကီၢ်ကီၢ်ပယီၤဒီး ပှၤဆါကိးယၢ်ဖိ လၢကိးယၢ်စဲးမးန့ၣ်လဲၤပှ့ၤန့ၣ်ဒ့ ကိးယၢ်စဲးမးန့ၣ်လဲၤပှ့ၤန့ၣ်ဒ့ ပှၤတထီၣ်ကသံၣ်တၢ်မၤလိ ပှၤတထီၣ်ဘၣ်ကသံၣ်တၢ်မၤလိ ပှၤတကဲက့ၤကသံၣ်သရၣ်မၤက့ၤန့ၣ် နလဲၤပှ့ၤအီၣ်အသ့ၣ်ဆါကသံၣ် ဆါကသံၣ်အိၣ် ကီၢ်ပယီၤယိၤကီၢ်န့ၣ်နီၤ ကဲန့ၣ်နီၤ. လီၤန့ၣ် ပကထံၣ်ဘၣ်စၣ်စ့အကျါန့ၣ် ဘၣ်မနုၤအဃိပကတဲစၣ်စ့လဲၣ် စၣ်စ့အကျါတနီၤနီၤန့ၣ် အဝဲတွဲလၢကသံၣ်မၤသံတၢ်ဃၢ် တနီၤန့ၣ်တွဲလၢ country တနီၤန့ၣ်တွဲလၢ amoxicillin တၢ်လၢ country န့ၣ် အကဲဝဲဒၣ်န့ၣ် ပအီၣ်တတိၢ်ခံတိၢ် amoxicillin ပအီၣ်တတိၢ်ခံတိၢ် အဒိပမ့ၢ်အိၣ်လၢ 15 ပကအီၣ်ဝဲ country ဝဲတတိၢ်ခံတိၢ် နဆူ15ကသံဧါ 15ကသံဧါ 15ကမူၤယဲန့ၣ်လီၤ. 15ကမူၤန့ၣ် တၢ်ခိၣ် မ့ၢ်တထီၣ်လၢၤဘၣ်တသ့ တၢ်ခိၣ်တထီၣ်လၢၤဘၣ် ဘၣ်ဆၣ်သနာ်က့ အခိၣ်နအီၣ်အခိၣ်တပှဲၤအဃိန့ၣ် 15န့ၣ်အမူၤလီၤ 15တသံဒံး 15တသံဒံးဘၣ်လီၤ 15မူၤမ့ၢ်ပျီ 15က့ၤထီၣ်ကဒါလီၤ 15န့ၣ် အဝဲမၤဂ့ၤထီၣ်အဆူၣ် မၤဂ့ၤထီၣ် မၤဂ့ၤဒိၣ်ထီၣ်အဂံၢ်အဘါ မၤဒိၣ်ထီၣ်အသး မၤ မၤဒိၣ်ထီၣ်အသးဒီး အမၤကဒ်အကဒိၣ်ထီၣ် ဒ်သိးလၢအကဒိၣ်ထီၣ် ဒ်သိးအဂ့ၢ်ကဆူၣ်ထီၣ် ဒ်သိးလၢကပှၢ်ထီၣ် ကမၤအါထီၣ်သး ကမၤပှၢ်ထီၣ်သး ကမၤဆူၣ်ထီၣ်အဂ့ၢ် အဝဲဃုကျဲမးမးလီၤ ဒ်သိးလၢ အဝဲသ့ၣ်ညါလံ အတၢ်တဂၤအံၤ ဟဲဒုးအယဲယဲယဲမး သ့ၣ်ညါလီၤ အဝဲ မ့ၢ်ဒ်သိးလၢ ပကဟ့ၣ်ဝဲဒိဒ်သိးလၢ ပှၤသုးဖိန့ၣ် ကလဲၤခးဘၣ်ပှၤကညီတထံၣ်ခံထံၣ်န့ၣ် လဲၤခးဘၣ်ဒီ လဲၤခးကတၢၢ်တၢ်တထံၣ်ခံထံၣ်န့ၣ် လီၤပှၤစံၣ် ပှၤကမူၤအသံတဂၤခံ ပှၤကမူၤအိၣ်ဝဲဒၣ်အံၤ ပှၤမူၤလီၤန့ၣ် ပှၤက့ၤမၤဆၢဝဲတၢ် ပှၤမူၤလီၤ ပှၤက့ၤမၤတၢ်အဂၤစးလီၤ ပှၤခးမၤဆၢနၤတနၢၤ ပှၤသ့ၣ်ညါလီၤ တခးဆၢနၤလီၤ ပှၤစံၣ်ခူသူၣ်အံၤလီၤ စံၣ်လီၤန့ၣ် ဆိကမိၣ်လၢပှၤသံလံန့ၣ် တလဲၤကနၣ်ဃုာ်န့ၣ် တလဲၤဆီကွၢ်ဘၣ် မ့ၢ်ပှၤသံလၢာ် အဝဲကဲန့ၣ် တလဲၤဆီကွၢ်ဘၣ်လီၤန့ၣ် ပှၤဝဲဒၣ်န့ၣ် ပှၤမ့ၢ်ကက့ၤအိၣ်ကဒါပှၤစခါတဖျၢၣ်ဒ်န့ၣ် ပှၤမ့ၢ်အိၣ်ပီယဲယဲတဘူၣ်လၢၤဘၣ် ဖးတမၤစိခါဒ်ပှၤပီယီၤဘၣ်အဃိန့ၣ် ပှၤလၢခံလီၤန့ၣ် ဒ်သိးလၢ လၢခံန့ၣ်ကဟဲဒုး မ့ၢ်ဟဲဒုးဘၣ်ဒ်သိး ပှၤတတူၢ် ပှၤတဘၣ် အဝဲကဲပှၤတဘၣ်ကီၤယဲလၢၤဘၣ်န့ၣ် ပှၤ ready ဘၣ်သးလံ ပှၤကခိၣ်ဘၣ်တၢ်ပူၤ ပှၤကဆဲးဘၣ်မ့ၣ်ပိၢ် ပှၤကသီၣ်ဘၣ်ဆံးကၤလၢကျိခးလၢကျိတနုာ်ဘၣ်သ့ၣ်ဧါ မ့ၢ်ပှၤကခိးဘၣ်က့ဧါ မ့ၢ်ပှၤကမၢလီၤအါထီၣ်ကညီ ကမၢလီၤအီၣ်ကျိချံပှၤသၣ် ပှၤကမၤ အဝဲကဲ ပှၤကမၢလီၤလၢ ထံၣ်ဖိထီၣ်ဖိ ပှၤကမၤလၢ ပှၤလၢဘၢတဂၤထံၣ်စခါန့ၣ် ပှၤဂၢၤဘၣ်ယဲန့ၣ် တယၤပှၤဆဲးဘၣ်မ့ၣ်ပိၢ်ယဲန့ၣ်မ့ၢ်နီၤ အကဲယဲန့ၣ်လီၤ. ပမ့ၢ်အီၣ်ဆၣ်စ့ကျါ မ့ၢ်ပာ်လၢကသံၣ်မၤသ့ၣ်တဖၣ်တတိၢ်ခံတိၢ်န့ၣ် တၢ်ဃၣ်က့အဝဲ ready သးဒ်သိးလၢ နလဲၤခးတၢထီၣ်ကညီလီၤ ပှၤကညီက ready ဘၣ်သးယဲန့ၣ်မ့ၢ် အကကဲယဲန့ၣ်အဃိန့ၣ် လၢခံနမ့ၢ်ဟဲခးက့တန့ၢ်လၢၤဘၣ် နဟဲအက့လၢနကဘၣ်ကီၤအံၤလီၤ. အကဲယဲန့ၣ်မ့ၢ် လၢခံကသံၣ်တတိၢ်လၢၤ ကသံၣ်တတိၢ်လၢၤဘၣ်လီၤန့ၣ် ခါခါအံၤန့ၣ် ပှၤဟးအီၣ် ကသံၣ်မၤသ့ၣ်တဖၣ်န့ၣ် ပှၤအီၣ်အခိတပှဲၤ ပှၤဟးအီၣ်လၢဆၣ်စ့ကျါ ပှၤဝဲကဲဝံၤလီၤဒီး ကသံၣ်ဘၣ်ခါခါန့ၣ် အအိၣ်ဝဲဒၣ်န့ၣ် အမံၤညီလၢ ပယီၤမံၤ ပှၤကိးဝဲအိၣ်လၢကလီၤဝါကသံၣ် ဘၣ်မနုၤဃိလၢကသံၣ်န့ၣ် အကဲဝဲဒၣ် ပှၤဘိၣ်လၢကီၢ်ပယီၤ ကီၢ်ပယီၤလီၤထီၣ်ယိၤကီၢ်ယိၤကီၢ်လီၤ ကီၢ်အမဲရကၤ ထီၣ်တစဲးတစဲးယဲန့ၣ်အဃိန့ၣ် အကဲဝဲဒၣ်ပတဲလဲၣ် အဒ့လိ တၢ်လၢကသံၣ်အိၣ်လၢအဘူး ဒ့လၢာ်စါလဲၣ်စါလဲၣ်အိၣ်မး ကလီၤဝါကသံၣ်န့ၣ် အကဲဝဲဒၣ်န့ၣ် အဒ့အိၣ်စါလဲၣ်စါလဲၣ် အဒ့လၢာ်လံ တၢ်လၢပှၤဆါကသံၣ်ညီဘၣ်ခိးဘၣ်ဒီး ပှၤတဆိကမိၣ်ညီတဟဲပှ့ၤဒီး အကဲအခီၣ်ဘၣ်သးယဲန့ၣ်အဃိန့ၣ် အဝဲကဲဒၣ်န့ၣ် အဒ့လၢာ်တလၢာ်ပတသ့ၣ်ညါဘၣ်နီၤ ပမ့ၢ်အီၣ်ဘၣ်လၢအဒ့လၢာ်က့ယဲန့ၣ်လီၤ ဒ်သိးလၢပလဲၤမၤကတၢၢ်ထီၣ်ပှၤကညီ ပလဲၤမၤတၢၢ်ထီၣ်ကညီ ပလဲၤမၤကတၢၢ်ထီၣ်ကွဲ ပလဲၤမၤဘၣ်ဒီးတၢ်ညါလီၤဒီး လၢခံပှၤက ready ဘၣ်သးမး နဟဲပမၤဘၣ်တနၢၤလၢၤဘၣ်မး အကဲယဲန့ၣ်လီၤမးနီၤ အဃိန့ၣ် ပကထံၣ်ဘၣ်မ့မ့ၢ်ကီၢ်ပယီၤယိၤကီၢ် ပဟးဃုပှ့ၤအီၣ်ဘၣ်ဆၣ်စ့သနာ်န့ၣ် ညီအံၤမး ဆၣ်စ့ကျါန့ၣ် ဟးမၤဘၣ်ဒီးလၢကသံၣ် အဃိန့ၣ် တုၤမ့ၢ်ဘၣ်သးမၤဆၣ်စ့အဂ့ၤန့ၣ် ဒ်အဝဲကဲတလိၣ်ကၠီမနုၤဘၣ် တလိၣ်ဖၢနုာ်ကသံၣ်မၤသ့တၢ်ဃၣ်ဘၣ်မးနီၤ အဃိန့ၣ် ဘၣ်မနုၤလၢကသံၣ်မၤသ့တၢ်ဃၣ် တုၤမ့ၢ်ဖၢနုာ်န့ၣ် လၢခံမုၢ်တနံၤကန့ၣ် ပှၤကညီန့ၣ် အကကဲထီၣ် antibody အ resistant ဒီဒူၣ်လီၤန့ၣ်ယါ အကဲလၢခံပှၤဘှီကသံၣ်တအိၣ်လၢၤ ပှၤဘှီတန့ၢ်လၢၤ ပှၤဘှီတဘျါလီၤန့ၣ် တကြၢးသံဘၣ်န့ၣ် ကဘၣ်သံ တမ့ၢ်လၢအမုၢ်နံၤထီၣ်ဘၣ်သံဘၣ် ခီဖျိသးလၢအကဲထီၣ်သးတၢ်ဆါတူၢ်ကလာ်ဒူၣ်အံၤ တကၠိၢ်တလီၢ် နအီၣ်ကသံၣ်တနွံဘျါလီၤန့ၣ် နကဘၣ်ဘျါ တကြၢးဘျါဘၣ်န့ၣ် တကြၢးသံဘၣ်နသံဝဲန့ၣ် ကသံၣ်နဂီၢ်တတိလၢၤဘၣ် ကသံၣ်တဘၣ်လီၤလၢၤဘၣ် နအီၣ်ကသံၣ်ခါတန့ၢ်လၢၤဘၣ်မး ဘၣ်န့ၣ် နဟးအီၣ် တၢ်ဘၣ်ကမုၣ်နအီၣ်လီၤအဝဲ တၢ်တမံၤနအီၣ်လီၤအဝဲလီၤ လၢခံမ့ၢ်ဘၣ်တမံၤမံၤလီၤ နအီၣ်လီၤအဝဲတတိလၢၤဘၣ်မး အကဲယဲန့ၣ်မးနီၤ ခါခါအံၤန့ၣ် အဝဲကဲဝဲဒၣ် နကထံၣ်ဘၣ်ဒ်သိးလၢ TB သ့ၣ် HIV သ့ၣ်န့ၣ် TB သ့ၣ် HIV သ့ၣ်န့ၣ် တၢ်လၢ HIV န့ၣ် အကဲအဃၢ်လီၤ. တၢ်လၢ HIV န့ၣ် အဃၢ်လီၤအဃိန့ၣ် နမ့ၢ်အီၣ်ဝဲ နမ့ၢ်ဒွးနၤကသံၣ်န့ၣ် တၢ်လၢ HIV န့ၣ် ကဘၣ်အီၣ်သံၣ်တသဲးလီၤအဃိန့ၣ် နဘၣ်အီၣ်မးမးလီၤ. လီၤန့ၣ် တဘၣ်ဂၤန့ၣ် အီၣ်မးမးလီၤ အီၣ်တကဲလီၤ ကအီၣ်ဘျီတအီၣ်ဘျီ နမ့ၢ်မၤယဲန့ၣ်န့ၣ် လၢခံလီၤန့ၣ် အကဲထီၣ် resistant လံ. အမ့ၢ်ကဲထီၣ် resistant လီၤန့ၣ် ကသံၣ်တတိလၢၤဘၣ်. ကသံၣ်မ့ၢ်တတိလၢၤလီၤန့ၣ် ကကဲထီၣ်အံၤတၢ်ဆါ AIDS. မ့မ့ၢ် AIDS န့ၣ် ကသံၣ်တအိၣ်ဘၣ်. တၢ်ကသံၣ် HIV ကသံၣ်ခါန့ၣ် အမၤ AIDS တန့ၢ်ဘၣ်. အမၤ AIDS တန့ၢ်ဘၣ်. အမၤန့ၢ် HIV လီၤ. TB အကဲကသံၣ် တၢ် TB ကသံၣ်န့ၣ် အိၣ်အါအါလီၤ. အိၣ်သၢ တၢ်သၢမံၤလွံၢ်မံၤန့ၣ် ပှၤတွဲနၤဖဲန့ၣ်လီၤနီၤ. နဘၣ်အီၣ်တုၤလၢခိးပှၤ အဒိနအီၣ်လၢတၢ်ဘၣ်စၢၤန့ၣ် အီၣ်တမးမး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  အဝဲဃၣ်တသံဘၣ်. ဘၣ်မနုၤ နမ့ၢ်ဘၣ်ကၢလီၤ direct ကျိချံတိၢ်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  ခး နဘၣ်ခးခးခးတုၤလၢအသံကလၢာ် နမ့ၢ်ခးတတုၤလၢတသံအီၤန့ၣ် လၢခံန့ၣ် အဝဲကဟဲက့ၤဒုးကဒါနၤလၢ်လၢ်အိၣ်ဒံးမး အလဲၤသးယဲန့ၣ် အဃိန့ၣ် နကအီၣ်ဝဲဒၣ် TB အီၣ်ဘျီတခီၣ်နသးဖံးနီၣ် တဘျီတခီၣ်နတအီၣ်ဘၣ် တဘျီတခီၣ်တကၢၣ်နသး တဘျီတခီၣ် နမ့ၢ်အီၣ်ယဲန့ၣ် လၢခံလီၤန့ၣ် ကသံၣ်မ့ၢ်တတိလီၤန့ၣ် နဂီၢ်န့ၣ်နကွၢ်ကလံ ကသံၣ်တအိၣ်လၢၤဘၣ်. ကသံၣ်မ့ၢ်တအိၣ်လၢၤဘၣ်လီၤန့ၣ် TB မၤနၤ နနးထီၣ်နးထီၣ် ခံဘံဟး complication နုာ်လီၤအဂၤ ဆိက့နးထီၣ်လီၤန့ၣ် နကသံလီၤ. တကြၢးသံဘၣ်န့ၣ် ကသံဝဲလီၤ. ကသံၣ်နဂီၢ်တအိၣ်လၢၤဘၣ်အဃိန့ၣ် တကြၢးသံဘၣ်န့ၣ် နဘၣ်သံအလဲၤသးယဲန့ၣ် နီၢ်ကီၢ်နအီၣ်ကသံၣ်ဝံၤလီၤန့ၣ် ကသံၣ်အခိၣ်မ့ၢ်ပှဲၤလီၤနဘျါလီၤမး နီၢ်ကီၢ်နတဘၣ်သံအီၤမး အကဲဒၣ် antibody resistant ယဲန့ၣ်မးနီၤ. လီၤန့ၣ် ပကထံၣ်ဘၣ်န့ၣ်တကးဒံးဘၣ်န့ၣ်မးနီၤ တၢ်လၢ ခါခါန့ၣ် စီးပွားရေး လောဘ ဒေါသ လောဘ ဒ်သိးလၢ ခါခါန့ၣ်မး လၢ ကျီၢ်ပနၢ်ကျါန့ၣ် ပှၤမၤဒ် အသးတိစ့ နကထံၣ်ဘၣ်ဝဲဒၣ်န့ၣ် ကျီၢ်ပနၢ်န့ၣ် ပှၤဘုၣ်အီၤန့ၣ် ပှၤဆါအီၤဒီး ပှၤဆါဘၣ်ကချ့ ဒီးပှၤဆါကန့ၢ်စ့အါအဂီၢ်န့ၣ် ပှၤအညၣ်ကထွဲးအါအါအဂီၢ်န့ၣ် ကျီၢ်ပနၢ်န့ၣ် အအါစ့ကျါန့ၣ် ပှၤဖၢနုာ်လၢ အသးတိစ့ ကသံၣ်မၤသံတၢ်ဃၣ်မး ကသံၣ်မၤသံတၢ်ဃၣ်လီၤန့ၣ် အဝဲကဲပမ့ၢ်အီၣ်ဝဲကျီၢ်ညၣ်ဒုန့ၣ်လီၤ လၢခံလီၤန့ၣ် တၢ်ခံခါအံၤအီၤဒုးပှၤမၤယဲ အါတက့ၢ်ပှၤမ့ၢ်မၤ စီးပွားရေး လၢ လောဘ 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 လီၤဘၣ်လံမ့ၢ်နီၤ, မသမာမှု စီးပွားရေး လံအဃိန့ၣ် ပမ့ၢ်အီၣ်ဘၣ်တၢ်ဒူၣ်န့ၣ် မၤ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 လံချီဒီး ပကကဲထီၣ်အံၤ antibody resistant မ့ၢ်, ပမ့ၢ်ကဲထီၣ် antibody resistant လီၤန့ၣ် လၢပဂီၢ်န့ၣ် ပဘျါကီလီၤနီၤ, ပမ့ၢ်ဆိးက့ကသံၣ်လၢပဂီၢ်တအိၣ်လၢၤဘၣ် ကကဲထီၣ်အံၤ ပကဘၣ်ကြၢးသံ ပကဘၣ်သံမ့ၢ် ကဲထီၣ်န့ၣ်မ့ၢ်နီၤ, ဘျီန့ၣ် ကထံၣ်ဘၣ်လၢဆီသ့ၣ်ထိၣ်ဒ့ၣ်သ့ၣ်ကျါန့ၣ်က့န့ၣ် မ့မ့ၢ်အတိစ့ အသးအတိစ့ ပကဆဲးလီၤကသံၣ်အသးအတိစ့, မ့ၢ်ကျီၢ်ပနၢ်ကျါန့ၣ် ပကဒုးအီၣ်အီၤ လၢကျီၢ်ပနၢ်အါစ့ကျါ ပကဖၢနုာ်လီၤကသံၣ်မၤသံၣ်တၢ်ဃး, ဒ်သိးလၢအညၣ်ကဟဲအါထီၣ်သ့ၣ်မ့ၢ်နီၤ န့ၣ်မ့ၢ်နီၤ. တၢ်ဒိးတၢ်လၣ်သ့ၣ်မနုၤထံဧါ, ပှၤမၤ အဝဲအဃၣ်အီၣ်ဃိ ပှၤမၤကသံၣ်မၤသံတၢ်ဃၣ်သ့ၣ်မနုၤသ့ၣ်, တၢ်ဃိန့ၣ် လၢညါတဲ ပတဲ ပမ့ၢ်အီၣ်ကသံၣ်မၤသံတၢ်ဃၣ်အါတလၢန့ၣ် ပသးကမူတထီဘၣ်, ကဲပအီၣ်တၢ်အီၣ်ကျါန့ၣ် ပပာ်လၢကသံၣ်မၤသံတၢ်ဃၣ်ကိးမုၢ်အီၤ, ကသံၣ်မၤသံတၢ်ဃၣ်န့ၣ် နဘၣ်ဆိကမိၣ်ဆံးဒံးနီၤ, နဆိကမိၣ်ဒ် ကသံၣ်ခါအံၤ မၤသံတၢ်ဃူတၢ်ဃၣ်ဖိလီၤဒီး မၤသံသုနုာ်ပီၤဖိမနုၤဒီး ပမ့ၢ်အီၣ်ပတသံအီၤ နဘၣ်ဆိကမိၣ်ဆံးတဂ့ၤ, ပှၤအီၣ်သံလိာ်သးတနံၣ်တနံၣ် ပှၤအီၣ်သံလိာ်သးလၢညါခါညါ ပှၤအီၣ်သံလိာ်သးကသံၣ်မၤသံတၢ်ဃၣ် ပှၤသံဒီဒူၣ် အကဲဝဲဒၣ် ဘၣ်သ့ၣ်သ့ၣ်လၢကသံၣ်ဒ်သိးပှၤမံၤတိၤသ့ၣ်မနုၤသ့ၣ်န့ၣ် ဘၣ်သ့ၣ်သ့ၣ် နအီၣ်နတသံဒံးဘၣ်. မ့ၢ်ကသံၣ်မၤသံတၢ်ဃၣ်ဒီး နအီၣ်နသံ, ကသံၣ်မၤသံတၢ်ဃၣ်က့ ပှၤကညီအမၤသံတၢ်ဃၣ်န့ၣ်ဂ့ၤ အမၤသံပှၤကညီန့ၣ်ဂ့ၤမ့ၢ်နီၤ. အဃိန့ၣ် အကဲဝဲဒၣ် အဝဲကဲဝဲဒၣ်အဃိန့ၣ် လၢညါ လၢပနီၢ်ဆံးခါအိၣ်လၢလံာ်ပူၤန့ၣ် အ့နီၣ်ဖ့စ့စဲးတဲာ်, အ့နီၣ်ဖ့စ့စဲးတဲာ်န့ၣ် အခီပညီန့ၣ် လၢပဒုးလီၢ်ခံတတီၣ်ထီၣ်စဲးမ့ၢ်, တၢ်လၢအ့နီၣ်ဖ့စ့စဲးတဲာ်န့ၣ် ပမ့ၢ်ပဒုးလီၢ်ခံန့ၣ် ပမ့ၢ်တီၣ်ထီၣ်စဲးန့ၣ် အခီပညီန့ၣ် ဒုးလီၢ်ခံတသူၣ်အီၣ်တၢ်ဒီးတလၢ် ပကစၢ်သူၣ်အီၣ်န့ၣ် ပတဖၢနုာ်ဝဲဘၣ် ပတဖၢနုာ် ပအီၣ်ဘၣ်လၢလၢ်လၢ်ဆးဆး ပအီၣ်ဘၣ်လၢ organic, organic သဘာဝအသံအဃိန့ၣ် တၢ်အဝဲတၢ်ကသံၣ်မၤသံတၢ်ဃၣ်တဘၣ်ဝဲတဘၣ်ဘၣ်လီၤန့ၣ် ပတၢ်အိၣ်ဆူၣ်အိၣ်ချ့ ဒီးပှၤသးပှၢ်လၢညါန့ၣ် အသးကမူထီယံၤမးဧါ, ပတၢ်အိၣ်ဆူၣ်အိၣ်ချ့လီၤ အအိၣ်ဆူၣ်အိၣ်ချ့ယံၤမး တဆိက့ၤကရီဘၣ်. အကဲယဲန့ၣ်မ့ၢ် အူလီၤန့ၣ် တကးဒံးဘၣ်န့ၣ် အဝဲကဲပစူးက့ ပတဲလဲၣ် ပတဘၣ်ပှ့ၤအီၣ်တၢ်ဒီးတၢ်လၣ်ဘၣ်အဃိန့ၣ် ပဘၣ်ပှ့ၤအီၣ်တၢ်ဒီးတၢ်လၣ်ကျါက့ဒူၣ်န့ၣ်မးန့ၣ် အကခိၣ်သၣ်ဘၣ်ဒီး ပစ့ပသိ အကဆွံၣ်တၢ်လၢၤဘၣ်ဒံးမး ဒ်သိးပစူးက့န့ၣ်ဒံးမး လဲၤသးအခီပညီယဲန့ၣ်မ့ၢ်နီၤ. တၢ်ဃိန့ၣ် လၢညါပှၤသးပှၢ်တဲ အ့နီၣ်ဖ့စ့စဲးတဲာ်န့ၣ် ဖးဘၣ်ညါမ့ၢ်နီၤ အဖးဂ့ၤလၢပဂီၢ်ညါမ့ၢ်နီၤ. အကဲဝဲဒၣ်န့ၣ် လီၤန့ၣ် ကသံၣ်မၤသံတၢ်ဃၣ်န့ၣ် အဝဲကဲဝဲဒၣ် ပကထံၣ်ဘၣ်လၢ အဝဲကဲဝဲဒၣ်န့ၣ် အဝဲ Alexander ထုးထီၣ်ဝဲနီၤ ဖဲ 1928 န့ၣ် Alexander ထုးထီၣ်ဝဲဒၣ်န့ၣ် အမၤ penicillin နီၤ, penicillin အဃိန့ၣ် Alexander န့ၣ် အန့ၢ် Nobel ဆု, ဘၣ်မနုၤဃိအန့ၢ် Nobel ဆုလဲၣ်န့ၣ် လၢညါန့ၣ် လၢညါပှၤသးပှၢ်ကၠိခါန့ၣ် လၢညါလၢညါန့ၣ် ကသံၣ်မၤသံတၢ်ဃၣ်တအိၣ်နီတမံၤမံၤဘၣ်, bacteria အဃၣ် ခဲခါန့ၣ် virus အဃၣ်န့ၣ် ခဲခါဒံးအဃုကသံၣ်တဘၣ်ဒံးဘၣ်, တုပ်ကွေးသ့ၣ်န့ၣ်ကွၢ်မး သမူဖိသ့ၣ်မးန့ၣ် ဃုတဘၣ်ဒံးဘၣ်, အဝဲကဲ coronavirus သ့ၣ်မးန့ၣ် အိၣ်လၢ ကာကွယ်ဆေး အကၠိလီၤ. မ့မ့ၢ်လၢ bacteria အခါန့ၣ် Alexander ထုးထီၣ်အိၣ်တခါ ဆိ penicillin တခါလံအဃိန့ၣ် ပှၤဘှါန့ၢ်တၢ်ဆါဒီဒူၣ်ဆံဃၣ်, မ့ၢ်ခါသ့ၣ်ညိးဧါ မ့ၢ်ပသိၣ်ဧါ မ့ၢ်ထံဘၣ်ဟးမး ဘၣ်ဒီဒူၣ်ဒံးဧါ. အကဲဝဲဒၣ်အဃိန့ၣ် တၢ်လၢ ဘၣ်မနုၤဃိအန့ၢ်အစူၤလဲၣ်န့ၣ် အတဲပှၤသးပှၢ်ကၠိခါန့ၣ် ပှၤသံဒီဒူၣ် လၢ bacteria အခါဃိန့ၣ် ပှၤသံဒီဒူၣ် ကသံၣ်မၤသံတၢ်ဃၣ်တအိၣ်အဃိန့ၣ် ပှၤဃုဃုဃုကသံၣ်အဃိန့ၣ် ပှၤကြၢးစၢဃုကသံၣ်လဲၤလိ လံခံလီၤ. Alexander န့ၣ် အဝဲထံၣ်ဝဲဆိလၢကတၢၢ် အဝဲတ့ထီၣ်ဝဲ penicillin အထံၣ် အဝဲဃုဘၣ်ဝဲဒၣ်ကသံၣ် penicillin အဃိန့ၣ် အဝဲန့ၢ်ဝဲအစူၤမ့ၢ်နီၤ. တၢ်လၢပှၤဟ့ၣ် Nobel ဆု ပှၤတဟ့ၣ်ကီးပှၤ ပှၤကညီလၢအကဲပှၤသးကမူတဂၤခံဂၤန့ၣ် ကဲန့ၣ် နန့ၢ် Nobel ဆုတမ့ၢ်ဘၣ်. ပှၤကညီကဲပှၤကညီသးကမူဒိၣ်ဒိၣ်မုၢ်မုၢ် ဒီဒူၣ်ဒီထၢန့ၣ်မ့ၢ် ဒ်သိးလၢ ဒေါ်အောင်ဆန်းစုကြည် န့ၣ် အန့ၢ် Nobel ဆု ခီဖျိလၢအမၤစၢၤပှၤတဝၢဖိ ဒ်သိးအကဲပှၤသးဝါဖိသဘီန့ၣ် အခီပညီကဲန့ၣ်မ့ၢ်နီၤ. ပှၤဟ့ၣ်အီၤ Nobel ဆုန့ၣ် တၢ်ခီပညီကဲန့ၣ်မ့ၢ် ပှၤတဲလၢအမၤစၢၤပှၤကညီဖိ ဒ်သိးလၢ Alexander န့ၣ် အဝဲထုးထီၣ် penicillin လၢ penicillin ခါအံၤအဃိ ကသံၣ်အိၣ်ထီၣ်လီၤန့ၣ် ကသံၣ်မၤသံတၢ်ဃၣ်ပိာ်ထီၣ်လီၤန့ၣ် တၢ်ဆါဘျါဒီဒူၣ်လီၤ ပှၤတသံဒ်သိးလၢညါလၢၤဘၣ်. လၢညါ ကသံၣ်မၤသံတၢ်ဃၣ်တမျိုးမးတအိၣ်ဘၣ်မ့ၢ် လီၤန့ၣ်ကထံၣ်ဘၣ်ဒီးပှၤတ့ထီၣ် အဝဲ phone ပျံၤ ပှၤစဲးသွဲးလိာ်သးဒုခါန့ၣ်မ့ၢ် phone သ့ၣ်နီၤနီၤ အဝဲကဲအန့ၢ်အစူၤလၢညါန့ၣ် phone တအိၣ်အဃိန့ၣ် တၢ်မ့ၢ်ကဲထီၣ်သးမ့ၣ်အူအီၣ်လီၤ တၢ်ကဲထီၣ်သးန့ၣ် ပှၤလဲၤမၤစၢၤလိာ်သးတသ့ဘၣ်န့ၣ် ပှၤသံဒီဒူၣ်ဒီထၢထံဧါ, မ့ၢ်ကဘီယူၤလီၤတဲာ် မ့ၢ်ကဘီလီၤအုးဧါ, ခဲခါအံၤအဖိမ့ၢ်အိၣ်န့ၣ်မၤသး ဘၣ်တသ့န့ၣ်န့ၣ် အမ့ၢ်ဘူးန့ၣ် လဲၤလူၤပှၤချုးဒံးမ့ၢ် လဲၤမၤစၢၤပှၤသးမူချုးဒံးမ့ၢ်အဃိန့ၣ် ပှၤဒ်န့ၣ်အန့ၢ်အ Nobel ဆုဒံးဧါ, အကဲ ခဲခါအံၤန့ၣ် ပှၤတ့ထီၣ်ကသံၣ်မၤသံတၢ်ဃၣ်မ့ၢ်ဘၣ် ပှၤတ့ထီၣ် virus မၤသံ ကသံၣ်မၤသံတၢ်ဃၣ်လၢ virus အဂီၢ် လၢ bacteria အဂီၢ် လၢအသီ virus အဂီၢ်န့ၣ် bacteria အဂီၢ်အိၣ်လံမ့ၢ် ဘၣ်ဆၣ်က့ ခဲခါအကဲထီၣ် resistant ပှၤသံဒီဒူၣ်ညါအဃိန့ၣ် ဒ်သိးလၢ ပှၤသံဒုတသံလၢၤဘၣ်န့ၣ် ပှၤတ့ထီၣ်မ့ၢ်ဘၣ်န့ၣ်မးန့ၣ် ပှၤကန့ၢ်နီၢ်ဆိ Nobel ဆု ခဲခါန့ၣ် ပှၤကွၢ်လီၤကသံၣ်အသီလဲၤလိၤ ပှၤဃုလဲၤလိၤဃုတဘၣ်ဘၣ် လီၤန့ၣ် virus အဂီၢ်န့ၣ် တကွၢ်မ့ၢ် သမူဖိသ့ၣ်မနုၤညါလၢညါန့ၣ် ပှၤကညီသမူဖိမ့ၢ်အိၣ်တဂၤန့ၣ် ပှၤတဒုးအိၣ်တဝါဧိၤဘၣ်, လီၤတဝါလၢသမူဖိမ့ၢ်အိၣ်တဖျၢၣ်န့ၣ် ပှၤတအိၣ်ဖဲအံၤလၢၤဘၣ် ပှၤစံၣ်လီၤပှၤလဲၤအိၣ်လၢတဝါလၢတအိၣ်လၢသမူဖိဝါတဖျၢၣ်ဧါ, အကဲယဲန့ၣ်မ့ၢ်နီၤ, ကဲသမူဖိက့ၤအိၣ်လၢ ကာကွယ်ဆေး လီၤနထံၣ်ဧါ, အကဲဝဲဒၣ် virus အခါန့ၣ် မခါထံန့ၣ် ကသံၣ်အိၣ်ဒံးဘၣ် bacteria န့ၣ် အိၣ်တမျိုးလၢ Alexander ထုးထီၣ်ဘၣ် penicillin အဃိန့ၣ် ခဲခါအံၤတၢ်ဆါဘျါဒီဒူၣ် ကဲထီၣ်ကသံၣ်ဒီဒူၣ်ဒီထၢဒံးတၢ်လၢ penicillin အမျိုးအစားလဲလဲလီၤ ကသံၣ်မၤသံတၢ်ဃၣ်ဒူၣ်န့ၣ် ဘၣ်လၢ penicillin အမျိုးအစားလဲလဲလီၤ အကဲယဲန့ၣ်မ့ၢ်နီၤ. အဝဲကဲဝဲဒၣ် ဝံၤလီၤန့ၣ် အဝဲကဲဝဲဒၣ်ဒ်သိးလၢ ပတကဲထီၣ် antibody resistant ဘၣ်န့ၣ် ပတဘၣ်ဟးပှ့ၤအီၣ်ကရီစၢ်စ့ဘၣ်, စၢ်စ့ကျါကပာ်ကသံၣ်မၤသံတၢ်ဃၢ်, အဝဲပာ်မ့ၢ်သံန့ၣ် လီၤန့ၣ်ဝဲ စၢ်စ့ဖိနာ်က့ တလိၣ် စၢ်စ့ကျါန့ၣ် တဘၣ်ဖၢနုာ်ကသံၣ်မၤသံတၢ်ဃၢ်ဘၣ်, လီၤသရၣ်န့ၣ် အမ့ၢ်ဟ့ၣ်လီၤကညီကသံၣ်မၤသံတၢ်ဃၢ်, လီၤန့ၣ် အဘၣ်မၤ သရၣ်အံၤ ပှၤကညီလၢတၢ်ချၢအံၤ ပှၤကညီလၢ အဝဲနၢ်ပၢၢ်တၢ်အိၣ်ဆူၣ်ချ့ဂ့ၤလီၤန့ၣ်မ့ၢ်နီၤ, အမ့ၢ်ဟ့ၣ်ပှၤကညီကသံၣ်မၤသံတၢ်ဃၢ်န့ၣ် ကဘၣ်အ guideline ဘၣ်အိၣ်မးလီၤ. မ့ၢ်တၢ်လၢ guideline န့ၣ် နီၢ်ကီၢ်န့ၣ် နၢ်စမၢ်မးပှၤတဟ့ၣ်ဘၣ်, ပှၤဟ့ၣ်ဒီးလၢ doctor သ့ၣ်မနုၤမးလီၤ ပှၤဟ့ၣ် guideline န့ၣ် အ guideline မ့ၢ်တအိၣ်ဘၣ်န့ၣ် ကသံၣ်ကန့ၣ် မ့မ့ၢ်တၢ်ဃၢ်ခါန့ၣ် ကဘၣ်အီၣ်ပှဲၤတနံၤပှဲၤဘျီလဲၣ်, ပှဲၤသီလဲၣ် ပှဲၤနွံလဲၣ်, ပှၤတသးမးဘၣ် တနွံတနွံလဲၤလဲၤဘၣ်, တၢ်ဃၢ်တခါတခါဒ်သိးဘၣ်. အဃိန့ၣ် တသ့ၣ်ညါလီၤတံၢ်အဃိန့ၣ် ပှၤမ့ၢ်အီၣ်လီၤန့ၣ် ကကဲထီၣ် resistant မး, အကဲထီၣ်န့ၣ်မး ကကဲထီၣ် antibody resistant မး. အဃိန့ၣ် ပှၤကညီလၢအ guideline မ့ၢ်တအိၣ်ဘၣ်, ပှၤကညီလၢ အဝဲကဲမ့ၢ်တနၢ်ပၢၢ်ကသံၣ်ဘၣ်န့ၣ် တကြၢးဟ့ၣ်ပှၤကသံၣ်မၤသံတၢ်ဃၢ်တကြၢးဘၣ်မ့ၢ်နီၤ, စၢ်စ့ကျါက့တကြၢး စးလၢကသံၣ်မၤသံတၢ်ဃၢ်ဘၣ်, တဘၣ်လီၤန့ၣ် ပှၤတဝီဖိအဂ့ၢ်မ့ၢ်သ့ၣ်ညါလီၤ ပှၤဟးဟ့ၣ်တၢ်သိၣ်လိ ပှၤတဝီဖိအဂ့ၢ်မ့ၢ်သ့ၣ်ညါလီၤ တဘၣ်တဟးအီၣ်ကြီကသံၣ်မၤသံတၢ်ဃၢ်ဘၣ်, တဟးအီၣ်ကြီကသံၣ်လၢတၢ်ချၢ စၢ်စ့တၢ်ချၢဘၣ်, တဟးအီၣ်ကြီ အဝဲကဲကသံၣ်ဒီး ယတဲပၠးမုၢ်ကုလၢ အမံၤလၢ အဒ့လိာ်ကသံၣ်ဒ်သိးလၢအမံၤလၢပယီၤအကိးဝဲကီၤလၤဝါယဲန့ၣ်ဘၣ်. ဘၣ်မနုၤအဃိလၢအကဲထီၣ်သးဒ်သိး မီၤခိၣ်စ့န့ၣ် တၢ်လၢမီၤခိၣ်စ့န့ၣ် အကဲဝဲဒၣ် အဝဲ ပှၤဘၣ်တနီၤနီၤန့ၣ် အဝဲတ့ထီၣ်ကသံၣ်အတူာ်လီၤန့ၣ် ကသံၣ်အတူာ်လီၤန့ၣ် ဆါလီၤ ပဒိၣ်မ့ၢ်သ့ၣ်ညါ ပဒိၣ်ဖီၣ်နၤနီၤ အသ့ၣ်လဲၤတ့ဝဲဒၣ်လၢပှၤဆါကသံၣ်အိၣ် ဆါကသံၣ်အီၤဒီး ဆိဝဲလၢန့ၣ်အပှ့ၤဘၣ်ဒီးပှ့ၤန့ၣ် ကသံၣ်အတူာ်အစဲးတသ့ၣ်ညါန့ၣ်လီၤ. အဝဲသ့ၣ်ဘိၣ်စၢ်စ့န့ၣ် အဝဲသ့ၣ်ဘိၣ်စၢ်စ့န့ၣ် ဘၣ်သ့ၣ်သ့ၣ်ကပာ်လၢကသံၣ်အတူာ်သ့ ဘၣ်သ့ၣ်သ့ၣ်ကပာ်လၢကသံၣ်အဒ့ အဘိၣ်လီၤ ပှၤခဲပှၤဆံးဆံးတသ့ၣ်ညါလၢကသံၣ်အဒ့လိာ်သ့မးအဃိန့ၣ် တလိၣ်ဟးအီၣ်ကြီ ဟးအီၣ်န့ၣ်မ့ၢ်ဟးအီၣ်လၢ ဟးအီၣ်လၢပှၤကညီလၢနၢ်ပၢၢ်ကသံၣ်ကသီကီကီမိၢ် ပှၤကညီလၢအိၣ်လၢ guideline န့ၣ်မ့ၢ်နီၤ. ခီလၢဘၣ်ဟးအီၣ်တၢ်ယဲၢ်အဃိန့ၣ် တနံၣ်န့ၣ် ပှၤကညီသံဒီဒူၣ် အကဲဝဲဒၣ်တနံၣ်န့ၣ် ပှၤကညီသံထဲလဲၣ်န့ၣ် အကဲဝဲဒၣ်န့ၣ် မ့မ့ၢ်ဒ်သိးလၢကီၢ်အမဲရကၤပူၤန့ၣ်နီၤ ခီဖျိသးလၢ ပှၤကညီဖိဟးအီၣ်ကသံၣ် antibody ပစလဲၤခး ဝံၤလီၤန့ၣ် သရၣ်ဒုးအီၣ်ကသံၣ် antibody န့ၣ် ကသံၣ်မၤသံတၢ်ဃၢ်န့ၣ် အတသ့ၣ်ညါဝဲဒၣ်လၢ ဘၣ်တၢ်ကသံၣ်မၤသံတၢ်ဃၢ်န့ၣ် ပဘၣ်အီၣ်လၢအခိးပှဲၤ ပအီၣ်ခိးမ့ၢ်တပှဲၤ တၢ်ဘၣ်ယိၣ်အိၣ် အတသ့ၣ်ညါဝဲန့ၣ်အဃိန့ၣ် အီၣ်တသီခံသီတၢ်ကိၢ် အတဆိက့လီၤလီၤဒီး အဝဲပာ်တီၢ်အံၤဝဲ အတၢ် အဝဲတအီၣ်တုၤလၢအခိးပှဲၤဘၣ် တသ့ၣ်ညါဝဲဘၣ် တသ့ၣ်ညါလၢဘၣ်အီၣ်ခိးမ့ၢ်တပှဲၤဘၣ်န့ၣ် တၢ်ကီတၢ်ခဲအိၣ်န့ၣ် တသ့ၣ်ညါဝဲဘၣ်မ့ၢ်နီၤ. အဃိန့ၣ် အီၣ်ဝဲတၢ်ဘျါလီၤ အဝဲတအီၣ်ဝဲလၢၤဘၣ်န့ၣ်မ့ၢ်နီၤ. အနီၢ်ကီၢ်န့ၣ် မ့မ့ၢ်ကသံၣ်မၤသံတၢ်ဃၢ်န့ၣ် တၢ်ဘျါက့န့ၣ် ဘၣ်အီၣ်တုၤလၢအလၢာ်လီၤ. နတဆိက့လၢၤဘၣ်ဆိန့ၣ် ကဘၣ်အီၣ်တုၤလၢလၢာ်လီၤ. မ့မ့ၢ်သရၣ်မ့ၢ်တၢ်တနွံတနွံအသီဆံသီဆံန့ၣ် ဘၣ်အီၣ်တုၤလၢလၢာ်လီၤ. မ့ၢ်ဒီး TB သ့ၣ်မ့ၢ်ဃုလါဃုလါတုၤလၢလီၤ မ့မ့ၢ် HIV သ့ၣ်မ့ၢ်တၢ် ပိာ်မၤန့ၣ် ဘၣ်အီၣ်ပိာ်မၤလီၤ တသဲးလိန့ၣ်ဘၣ်အီၣ်လီၤ အခဲန့ၣ်မ့ၢ်နီၤ. အဃိန့ၣ် တနံၤတနံၤန့ၣ် ကီၢ်အမဲရကၤပူၤန့ၣ် ပှၤကဲထီၣ်လၢ တၢ်ဆါကဲထီၣ်သး ကသံၣ်အိၣ်ယဲၢ်သး ကသံၣ်ဘှီတန့ၢ်လၢၤဘၣ် ကသံၣ်တတိလၢၤဘၣ် ခီဖျိသးလၢအဝဲသ့ၣ်ဟးအီၣ် တဘၣ်နီတမံၤ ဟးအီၣ်ဟးအီၣ် ဒီးပတဲမုၢ်ကဒူၣ်န့ၣ်အဃိန့ၣ် ဟးအီၣ်ကသံၣ်မၤသံတၢ်ဃၢ် ပစလဲၤခးအဃိန့ၣ် ကသံၣ်လၢအဂီၢ်န့ၣ်တအိၣ်လၢၤဘၣ် ကသံၣ်တတိလၢၤဘၣ် တကြၢးသံဘၣ် အဝဲကဲလီၤန့ၣ် အကဲထီၣ်သးဒီး antibody resistance န့ၣ် အိၣ်ဝဲဒၣ်န့ၣ် အဝဲကဲ 2.8 သန်း ကီၢ်အမဲရကၤပူၤန့ၣ်မ့ၢ်နီၤ တနံၣ်န့ၣ်မ့ၢ်နီၤ တဖဲတနံၣ်အတီၢ်ပူၤလီၤ ကဲထီၣ် 2.8 သန်း လီၤန့ၣ် 2.8 သန်းန့ၣ် တခီခီန့ၣ် အဝဲသ့ၣ်ဟးကၢ်ဖးကလဲၣ် ပှၤကညီလၢအသံၣ်တအိၣ်လၢၤဘၣ် ဘှီတန့ၢ်လၢၤဘၣ်ဒ်န့ၣ်မးယဲလဲၣ် တအဲၣ်ဒိးလၢအသံဘၣ် ကသံၣ်ကျဲးစၢးဝဲနီၤ ပီအံၤကသံၣ်ခံမျိုးသုံးမျိုး စါကွၢ်ဝဲ မ့ၢ်ဒိးဝဲဘၣ် ဟးပီဝဲဒၣ်ကသံၣ်လၢခါမျိုးလၢခါမျိုးလၢမျိုး ပီဝဲဒ်သိး coronavirus ဒ် ဟးပီစါကွၢ်ကသံၣ်ဘျီမးညါ ပှၤဃုထီၣ် coronavirus ကသံၣ်န့ၣ် ပှၤစါသးလၢတညါဃၣ်ကသံၣ်ဧါ နသုကနၢ်ဟူဘၣ်နီၤ ပှၤစါသးကသံၣ်ဘျီမးညါလၢညါထံၣ်ဧါ ပှၤထွံၣ်ထီၣ်စါကွၢ် ပှၤဟးပီစါကွၢ်ဘျီမးညါထံၣ်ဧါ ယန့ၣ်မ့ၢ် လီၤန့ၣ် ပှၤဟးမၤစါကွၢ်လ့လ့ဘၣ်လီၤ အမ့ၢ်လိၣ်လၢ အကလ့ၢ်န့ၣ်မၤတန့ၢ်လၢၤဘၣ် မၤတန့ၢ်ဒ်သိးအတကြၢးသံဘၣ်န့ၣ် ကလ့ၢ်ဂီၢ်ကသံၣ်တအိၣ်လၢၤဘၣ်အဃိဒီး အတကြၢးသံဘၣ်န့ၣ် ပဘၣ်သ့ခီလၢတနွံသၢဘျီ မ့ၢ်ပဘၣ်ခီလဲအံၤလီၤကလ့ၢ်ဧါ မ့ၢ်ဘၣ်ခီလဲလီၤနလိၤ ပှၤက့ၤမၤယဲန့ၣ်မ့ၢ်န့ၣ် ပှၤမၤယဲန့ၣ်မ့ၢ်နီၤ အကဲ အဃိန့ၣ် မၤယဲန့ၣ်အဃိန့ၣ်န့ၣ် အကိညၣ်လီၤဝဲ အန့ၣ်ဒူၣ်န့ၣ် တၢ်ဘူၣ်ဂ့ၤဝဲန့ၣ်နီၤ လၢတန့ၢ်လၢၤဘၣ် တန့ၢ်ဘၣ်န့ၣ် အသးစါန့ၣ် တနံၣ်တနံၣ်ကိန့ၣ် အသံဒံးဝဲဒၣ် ကသံၣ်တဂီၢ်အဂီၢ်တအိၣ်လၢၤဘၣ် ကသံၣ်တတိလၢၤန့ၣ် တနံၣ်န့ၣ် အသံဒံးဝဲဒၣ်န့ၣ် 35000 ဒံး တနံၣ်တနံၣ်န့ၣ် ဖဲကီၢ်အမဲရကၤပူၤန့ၣ်နီၤ တနံၣ်န့ၣ် ပှၤကညီလၢ အဆိးက့ကသံၣ်လၢအဂီၢ်တတိလၢၤဘၣ် ကသံၣ်တဘၣ်လီၤလၢၤဘၣ် အကသံၣ်ခါအံၤ အဒိန့ၣ်အိၣ်လၢ 15 ကသံၣ် 15 မၤနၤတန့ၢ်လၢၤဘၣ် ကသံၣ် 15 အီၣ်အက့တဘၣ်လီၤဘၣ် တၢ်ကိၢ်ထီၣ်နၤရ အကဲန့ၣ် ကဲန့ၣ်ဝံၤလီၤဒီး အကဲဝဲဒၣ် မ့မ့ၢ်လၢကီၢ်ပယီၤန့ၣ် လီၤန့ၣ် WHO န့ၣ် အဝဲ ပှၤသူၣ်ကိၢ်သးဂီၤ တၢ်လၢကကဲထီၣ်ဒီဒူၣ်ဒီထၢလီၤမး ကသံၣ်တတိလၢၤဘၣ်ဒီဒူၣ်လံမး ခါအံၤအမီၤစလ့သ့ၣ် တၢ်ညၣ်ဂိၢ်ဃၢ် တၢ်ညၣ်ဂိၢ်ဃၢ်ညါန့ၣ်ကွၢ်မး လၢညါန့ၣ် နမ့ၢ်ဟးလၢတၢ်ချၢပစိၤမ့ၢ်အံၣ်ဘၣ်နၤမးန့ၣ် တၢ်ညၣ်ဂိၢ်ဃၢ်က့ၤအီၣ်ကဒါနၤနီၤ တၢ်ညၣ်ဂိၢ်ဃၢ်ဝံၤ ခါနတဟးတၢ်ချၢပစိၤတအံၣ်ဘၣ်နၤဘၣ် နတဟးတၢ်ချၢဘၣ်န့ၣ် တၢ်ညၣ်ဂိၢ်ဃၢ်န့ၣ် အဘၣ်နၤမ့ၢ်ဘျီ အဝဲက့ၤဘၣ်ကဒါ ဒီးခါသံၣ်ညီသ့ၣ်မးန့ၣ် ပှၤဒုးအီၣ် မ့မ့ၢ်ဒီးကီၢ်အမဲရကၤ အဝဲသ့ၣ်ဒုးအီၣ်လၢမီၤစလ့မးနီၤ အဒုးအီၣ်မီၤစလ့ အကဲထီၣ်ယၢ်ဖိယၢ်ဖိ က့ၤထီၣ်ကဒါ ယၢ်ဖိက့ၤထီၣ်ကဒါတၢ်န့ၣ် အကဲကသံၣ်တတိဘၣ်မး အကဲဝဲဒၣ် ဘၣ်လဲၣ် အကဲကသံၣ် resistance ကသံၣ်တဘၣ်လီၤလၢၤဘၣ်မး အကဲသးကဲန့ၣ်မ့ၢ်နီၤ. မ့ၢ်ဒီးအဃိန့ၣ် ဟးဖၠၣ်လီၤ ဟ့ၣ်တၢ်သိၣ်လိ ပှၤဟ့ၣ်ပှၤတဝီဖိ ဟးအီၣ်ကရီကသံၣ်တဂ့ၤ ဟးအီၣ်ကသံၣ်ဒ်သိးဒီး ပှၤမ့ၢ်တနၢ်ပၢၢ်ကသံၣ် ဟးအီၣ်ကသံၣ်ကသီ ခဲလၢာ်မ့ၢ်တအီၣ်န့ၣ်အီၣ်တဂ့ၤ ဒီးကထၢမ့ၢ်ဟ့ၣ်ကသံၣ်န့ၣ် အဝဲကဲ ဘၣ်ဟ့ၣ်လၢနံၤလါဘၣ် နၤဘၣ် ဘၣ်ဟ့ၣ်လၢ ခဲလၢာ်အတဲ မ့ၢ်အိၣ်မးဘၣ်ဟ့ၣ်တၢ်ဃၢ် မ့ၢ်တအိၣ်တလိၣ်ဟ့ၣ်ဘၣ် ယန့ၣ်မ့ၢ် မ့ၢ်လိၣ်မးဘၣ်ဟ့ၣ်မ့ၢ် ယန့ၣ် ပှၤဟးဃု ဟ့ၣ်လီၤပှၤတဝီဖိအဂ့ၢ် ဒ်သိးလၢဟးဖုအီၣ်ကရီကသံၣ်အီၤန့ၣ် ပှၤတဲပၠးအဝဲသ့ၣ်မ့ၢ် ပမ့ၢ်အီၣ်ယဲတဘၣ်ယိၣ်ယဲယဲ ပှၤဒုးသ့ၣ်ညါယဲအဝဲသ့ၣ် လီၤန့ၣ် ပှၤဖၠၣ်လီၤဒီထံဒီကီၢ်တၢ်ကဲထီၣ်သးဒီထံဒီကီၢ်လီၤမ့ၢ် ကသံၣ် resistance လီၤန့ၣ် ကီၢ်ပယီၤန့ၣ် အဝဲစးထီၣ်မၤယဲဖဲဖဲ 2015 န့ၣ် ကီၢ်ပယီၤန့ၣ် အဝဲစးထီၣ် ဂဲၤဝဲဒၣ် ဟးဟ့ၣ်ဝဲတၢ်သိၣ်လိမ့ၢ်နီၤ ဟ့ၣ်ဝဲ counseling သ့ၣ် ဟးဟ့ၣ်တၢ်သိၣ်လိသ့ၣ် ဟးဟ့ၣ် ကျန်းမာရေးပညာပေး သ့ၣ် ပာ်တလဲ antibody resistance တခါဂ့ၤန့ၣ် ဖဲ 2015, 2016 န့ၣ် အဝဲကဲပှၤသံဒံး 9 သန်း ဖဲ 2016 တနံၣ်လီၤန့ၣ်မးန့ၣ် ပှၤသံ 9 သန်းညါနီၤ အဝဲကဲဝဲဒၣ်လၢ 2016 လီၤန့ၣ် ပှၤသံ 9 သန်းညါနီၤ ကီၢ်ကိးဘ့ၣ်ဒဲးပာ်ဖှိၣ်သးန့ၣ် ပှၤသံ 9 သန်းညါ လၢတနံၣ်တနံၣ်ဖိကိးလီၤန့ၣ် အဝဲကဲဖဲ 2016 တနံၣ် ပှၤသံ 9 သန်း ခီဖျိသးလၢ တၢ်ကသံၣ်လၢအဂီၢ်တအိၣ်လၢၤဘၣ် ကသံၣ်တဘၣ်လီၤဘၣ် အီၣ်ကသံၣ်တတိၤလၢၤဘၣ်န့ၣ်နီၤ အကဲဝဲဒ်န့ၣ်မ့ၢ်နီၤ ဝဲဒၣ်မ့မ့ၢ်ပထံပကီၢ်ဒုး နလိၣ်ဘၣ်ကသံၣ်မနုၤလဲၣ်န့ၣ် ကိးမံၤလီၤ နဟးပှၤမ့မ့ၢ်ကီၢ်အမဲရကၤလၢနသ့ၣ်ညါလီၤ တလိၣ်နီတမံၤဘၣ် အဝဲကဲဝဲဒၣ်ကသံၣ်မၤတၢ်ဃၣ်ပှၤတဆါတၢ်ချၢဘၣ် ဒီးကတၢၢ်မ့ၢ် side လီၤမးဟ့ၣ်အီၤ ကသံၣ်လၢပှၤဆါလၢဝါမးဒ်န့ၣ် တမ့ၢ်ကသံၣ်မၤသ့တၢ်ဃၣ်ဘၣ်ဘၣ် လီၤကသံၣ်လၢအ side effect တအိၣ် တၢ်ဘၣ်ယိၣ်တအိၣ်အါဘၣ်ဒ်န့ၣ်လီၤပှၤဆါ အဝဲကဲမ့မ့ၢ်ကသံၣ်မၤသ့တၢ်ဃၣ်လၢကသံၣ်တၢ်ဘၣ်ယိၣ်အိၣ်န့ၣ် ပှၤတပာ်လီၤတၢ်ချၢ ပှၤတဒုးဆါဝဲသ့ၣ်တၢ်ချၢဘၣ် ပှၤတအဲၣ်ဆါဘၣ် ဆါတန့ၢ်ဘၣ်မ့ၢ်နီၤ ကသံၣ်ဒုးန့ၣ်မၤသ့ၣ်ညါတၢ်ဘၣ်ယိၣ်တအိၣ်ဘၣ် ဘျီန့ၣ်ဒ်သိးလၢ အဝဲကဲတကဲထီၣ်သး resistance ဘၣ်န့ၣ် ကသံၣ်န့ၣ် နမ့ၢ်နာ်ကသံၣ်န့ၣ် နကဘၣ်မၤယဲ တဘၣ်ဆ့ၣ်နီၤလၢ train ပူၤ နထံၣ်ဘၣ်ဂၤန့ၣ် အဝဲအီၣ်ကသံၣ်တသ့ဃၢၤ ကသံၣ်ဃၢၤအီၣ်လီၤလိၤယဲန့ၣ် လီၤကသံၣ်လီၤတဲာ်ထၢထီၣ်ကဒါသ့ၣ်ဘၣ်ခိၣ် အကဲထီၣ်ကသံၣ် resistance မ့ၢ် နထၢထီၣ်လီၤန့ၣ် အဝဲနထၢထီၣ်လီၤန့ၣ် အကဲဝဲဒၣ် ကသံၣ်န့ၣ် အကဲကီမနုၤမ့ၢ် အကဲဝဲဒၣ် ဘၣ်အၢဘၣ်သီပာ်တၢ်ဃူတၢ်ဃါလီၤ ပအီၣ်လီၤအကဲထီၣ် resistance ယဲန့ၣ်မ့ၢ်နီၤ ဝံၤလီၤန့ၣ် ပစုန့ၣ် အဘၣ်အၢ ပကွၢ်လၢ microscope တဖျါ ပဆိကမိၣ်လၢကစီလီၤ ပတသ့ဃၢၤဘၣ် ပဟးဖီၣ်ခိၣ် ပဟးဖီၣ်လီၤစပွဲ ပဟးဖီၣ်လီၤပဆ့ပနံၣ် ပဟးဖီၣ်ပဖိ ပဟးဖီၣ်ဖုဒၣ်ကပၤဝံၤလီၤ ပနာ်ကသံၣ်ယဲန့ၣ် ပနာ်ကသံၣ်ယဲန့ၣ်လီၤန့ၣ် ပတဲအကဲဝဲဒၣ် ပတူၢ်လိာ်ပနၤဒ်ခံမ့ၢ် ပတူၢ်လိာ်ဘၣ်ပနၤလၢပဖီၣ်လီၤပခိၣ်သူဧါ အဝဲကဲပကနာ်ကသံၣ်ယဲန့ၣ်န့ၣ် အဃိန့ၣ် ဘၣ်တၢ်ဃူတၢ်ဃါအဃိန့ၣ် ပကွၢ် တၢ်ဃၢ်လၢပကွၢ်လၢ microscope ဖျါ ပကွၢ်ယဲတဖျါဘၣ်ဒ်န့ၣ် ပၣ်အဃိန့ၣ် အကဲထီၣ် antibody resistance မ့ၢ်နီၤ အဃိန့ၣ် ပတဘၣ်မၤယဲ ပကဘၣ်သ့ဃၢၤစု ပချုးပအီၣ်ကသံၣ်ယဲန့ၣ် ပဖီၣ်ကသံၣ်ယဲန့ၣ် လီၤန့ၣ် ကသံၣ်န့ၣ် ပကဘၣ်ဟးကွၢ် ပတဘၣ်ဟး ဒံးတဘၣ်ဘၣ်န့ၣ် ပတသ့ၣ်ညါတဘၣ်အီၣ်ဘၣ် ဒံးလၢာ်တလၢာ် ပတသ့ၣ်ညါဘၣ်န့ၣ် ပတဘၣ်အီၣ်ဘၣ် ဝံၤလီၤဒီး အဝဲကစၢ်စ့ကျါပၣ် ကစၢ်စ့တဘၣ်ဟးအီၣ်ကရီဘၣ် ကစၢ်စ့ကျါန့ၣ် မ့ၢ်မနုၤလဲၣ် ကစၢ်စ့ကျါန့ၣ် ပှၤတွဲခသူလၢကသံၣ် ပှၤတွဲလၢကသံၣ်မၤသ့တၢ်ဃၣ်ဘၣ်ဂၤန့ၣ် တွဲလၢကသံၣ်မၤသ့တၢ်ဃၣ်မ့ၢ်န့ၣ် နမ့ၢ်တသ့ၣ်ညါန့ၣ် တကျၢၤကသံၣ်ကသီ ပှၤမ့ၢ်တွဲန့ၢ်ကသံၣ်မၤသ့တၢ်ဃၣ်န့ၣ် တသ့ၣ်ညါ နအီၣ်ဝဲန့ၣ် ကသံၣ်ပှၤဘၣ်အါတက့ၢ် ပှၤတၢ်ချၢန့ၣ် အစၢ်စ့မးအဃိနီၤ တၢ်စၢ်စ့န့ၣ် အမၤသ့ coronavirus တုပ်ကွေး တမ့ၢ်ဘၣ် ကဲန့ၣ် immune မၤသံလီၤ ကဲကစၢ်စ့န့ၣ် အဝဲမၤတၢ်ကိၢ်န့ၣ် မၤကလီၤ တဂၤလၢတၢ်မၤတၢ်မၤလီၤ တဂၤလၢအမူဒါမူဒါလီၤ ယကတဲပျးသုလၢခံအါထီၣ်လီၤမ့ၢ်နီၤ လၢအကဲဝဲဒၣ် အဝဲကဲတဂၤလၢအမူဒါမူဒါန့ၣ် ဘၣ်မၤတၢ်န့ၣ် အသနၢၣ်သနၢၣ်န့ၣ်နီၤ ဝံၤလီၤန့ၣ် ပကဘၣ် ပမ့ၢ် ပတဘၣ်ဟးအီၣ်ကရီကသံၣ် ပမ့ၢ်အီၣ်ကရီ ပကဘၣ်အီၣ်လၢကညီနၢ်ပၢၢ်ကသံၣ်ဂ့ၤ အိၣ်လၢ guideline ပကဘၣ်စးလီၤကညီကဲန့ၣ် လီၤန့ၣ် ထီဘိထီဘိန့ၣ် နကထံၣ်ဘၣ်သုလဲၤဝဲလၢ pharmacy န့ၣ် လၢကသံၣ်စဲန့ၣ် ပှၤနာ်လီၤကသံၣ် ပှၤနာ်လီၤလၢ tray ပူၤ တၢ်လၢ tray ဒူၣ်န့ၣ် ပှၤတချုးပှၤသိဒံးဘၣ်ခါန့ၣ် ပှၤဟၢမံဘၣ်ဝံၤလံ ပှၤပီသံဘၣ်ဃၣ်ဝံၤလံ ပှၤဆူန့ၣ် ပှၤမ့ၢ်လူလီၤကသံၣ် ပှၤဖီၣ်ကသံၣ်တဘိလီၤ ပှၤတဖီၣ်လၢပှၤစုဘၣ် ပှၤလူလီၤလၢ tray ပူၤလီၤန့ၣ် ပှၤမၤနၢၤလၢနလဲၤလၢတၢ်ဆါဆံ ပှၤကွၢ်တၢ်ကိးယူၢ်ဘိခါန့ၣ် လၢအဝဲကဲ သ့ၣ်ဘၣ်နီၣ်က့ဝဲတဘိန့ၣ် အဝဲကဲတၢ်မၤဝဲမၤလၢထး ထးခါန့ၣ် ပှၤဟၢမံဘၣ်အံၤလီၤနီၤ tray န့ၣ် tray န့ၣ်လၢထးလီၤ ပှၤနာ်လီၤကသံၣ် ပှၤဖီၣ်လၢထးဝဲတဘိန့ၣ်လီၤ ပှၤဖီၣ်လၢ tray ခါန့ၣ်လီၤ ပှၤတဖီၣ်လၢပှၤစုဘၣ် တၢ်လၢနလဲၤကွၢ်ကွၢ်ကသံၣ်ဂီၤကရံသ့ၣ်မနုၤ pharmacy န့ၣ် ပှၤတဖီၣ်လၢပှၤစုဘၣ် ပှၤနာ်ကသံၣ်န့ၣ်နီၤ ကဲထီၣ်ကသံၣ် resistance ကဲထီၣ်သးလၢ ပှၤဖီၣ်ကသံၣ်ဒူၣ်န့ၣ် ပှၤဖီၣ်ကသံၣ် ကသံၣ်လီၤတဲာ် ပှၤထၢထီၣ်အီၣ်ကသံၣ် ပှၤဖီၣ်ပှၤစုဘၣ်တတဲဃီစုဘၣ် ပှၤတၢ်သီၣ်တုၤ ပှၤဖီၣ်တၢ်လ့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 ဘၣ် ပှၤက့ၤနာ်ကသံၣ် လီၤန့ၣ် ကသံၣ်အဒ့လၢာ်ဆံဆံ ပတသ့ၣ်ညါဘၣ် ပှၤစးဘၣ်ကသံၣ် ပလဲၤဆံးအီၣ်န့ၣ် မ့ၢ်အဒ့လၢာ်လံတလၢာ် မ့ၢ်ကသံၣ် စးကသံၣ်ကျါပၣ်လၢမီၢ်ခိၣ်ကသံၣ် မီၢ်ခိၣ်ကသံၣ် ကသံၣ်အတူးမ့ၢ်နီၤ လီၤကသံၣ်မး စးကသံၣ်ကျါန့ၣ် ပၣ်လၢကသံၣ်မၤတၢ်ဃၣ်ဝဲတတိၢ်တလ့ၤ ပမ့ၢ်အီၣ်လီၤန့ၣ် အကဲထီၣ်လၢ resistance တၢ်ဂ့ၢ်ခါန့ၣ်နီၤ လီၤန့ၣ် အဃိန့ၣ် ဒ်သိးတကဲထီၣ်လၢ resistance ဘၣ်န့ၣ် ပတဘၣ်ဟးအီၣ်ကရီပမၤကဲန့ၣ်ဘၣ် ဝံၤလီၤန့ၣ် ခံမံၤတမံၤန့ၣ် ထီဘိန့ၣ် ပကဖီၣ်တၢ်မံၤန့ၣ် ပကဘၣ်သ့ဃၢၤစု ပလဲၤဟဲက့ၤ ပလဲၤတၢ်ဟးလီၢ်ဟဲက့ၤ ထီဘိပကအီၣ်တၢ်မံၤန့ၣ် ပကဘၣ်သ့ဃၢၤစု ပမ့ၢ်တသ့ဃၢၤစုဘၣ်န့ၣ် ပစုန့ၣ် ပတသ့ဃၢၤဘၣ် ပအီၣ်န့ၣ် ကဲထီၣ်ဝဲဒၣ် တၢ်ဃၣ်ကဟဲနုာ် တၢ်ဃၣ်မ့ၢ်ဟဲနုာ်လီၤ ပကဆိးက့ ပမ့ၢ်ဆိးက့လီၤ ပကဘၣ်အီၣ်ကသံၣ်မၤသ့တၢ်ဃၣ် ဒ်သိးပတဘၣ်အီၣ်ကသံၣ်မၤသ့တၢ်ဃၣ် ခဲအံၤခဲအံၤဒ် ပဆိးက့တဆူၣ်ဘၣ်န့ၣ် ပကဘၣ်ကမနုၤ ဘၣ်မနုၤဃိလဲၣ် ပမ့ၢ် ဆၢက့ၤကကြီဘၣ်အဃိန့ၣ် ပမ့ၢ်တဟးအီၣ်ကြီကသံၣ်မၤသံတၢ်ဃၣ်နီတမံၤဘၣ်. တပဟးအီၣ်ပစံးလဲၤခး ပအီၣ်တတိၢ်တလ့ ခိတပှဲၤမနုၤတပှဲၤ ပဟးအီၣ်စၢ်စ့ကျါတတိၢ်တလ့ယဲန့ၣ်အဃိန့ၣ် ကသံၣ်ဒ့လၢကသံၣ် အဝဲအတူး ကသံၣ်ဒီးသရၣ်မ့ၢ်ဒုးအီၣ်ခိတပှဲၤအဃိန့ၣ် ပတအီၣ်ယဲန့ၣ်အဃိန့ၣ် ပမ့ၢ်အီၣ် ပမ့ၢ်ဆၢက့ၤတၢ်န့ၣ် ပအီၣ်လီၤပယီၤန့ၣ် အဒိဒ်သိးလၢ pneumonia ဒီးဆံဃၢ်န့ၣ် ပဒုးအီၣ်န့ၣ်ကသံၣ်တနွံတနွံလီၤအဘျါလီၤ. ကသံၣ်တိလီၤမး ပမ့ၢ်မၤယဲန့ၣ် ဒ်သိးနလဲၤခးအီၣ်ကညီန့ၣ် နခးဝဲ ခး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 တုၤလၢအသံထံးဒီး ပအီၣ် TB ကသံၣ်န့ၣ် နဘၣ်အီၣ်ကိးမုၢ်နံၤဝဲန့ၣ်တုၤလၢ 6 လါလီၤ မ့ၢ် 6 လါလီၤအသံလၢာ်လီၤ ယဲန့ၣ်မးနီၤ. နဘၣ်ခးခးခးတနွံပှဲၤပှဲၤအခိပှဲၤပှဲၤလီၤ မ့ၢ်တနံၤသၢတိၢ်သၢတိၢ် နဘၣ်ခးတၢ်လီၤ. နခးဘၣ်ဒီခံတိၢ်နကဟဲက့ၤလၢခံန့ၣ် နကသံၣ်ခါတတိၢ်လၢၤဘၣ် လၢခံနဟဲန့ၣ်နဘျါလီၤ နမၤဝဲတနၢၤလၢၤဘၣ် အကဲယဲန့ၣ်မးနီၤ. တၢ်ဘျုး ခီဖျိသးလၢ ယတဲဒၣ်ဒ်အံၤန့ၣ် တမ့ၢ်ယတဲဘၣ်နီၤ တၢ် WHO ဟးဟ့ၣ်လီၤတၢ်သိၣ်လိအတဲ မ့ၢ်တနာ်သုလဲၤကွၢ်ကွၢ်တၢ်ကစီၣ်အိၣ်တနီၤနီၤဒီးကထံၣ်ဝဲလၢကီၢ်လီၤဝါကျိာ်န့ၣ် ပှၤတဲလီၤ WHO တဲလီၤကအိၣ်မးနီၤ. တနီၤနီၤဒ်ပတဲလဲၣ် အတသ့ၣ်ညါဝဲကအိၣ်ဒံးဘၣ်မနုၤအဃိလဲၣ် အဟးကွၢ်တၢ်ကစီၣ်က့ၤ ဟးကွၢ်လၢအကစၢ်စ့ၣ်ဝံၤစါ ပဒိသူၣ်ဒိသး တၢ်လၢပတစ့ၣ်ဝံၤစါ ပတကွၢ်ဘၣ်လီၤန့ၣ် ပတတိ ပတတိ ပတထံၣ်ဘၣ် ပတထံၣ်ဘၣ်ဝဲတၢ်ကစီၣ်ဖဲအိၣ် WHO ကီၢ်အမဲရကၤသ့ၣ်မနုၤ ပှၤတဲလီၤအိၣ် ညီန့ၣ် ဟးကွၢ်ကွၢ်လၢကီၢ်ပယီၤ ပဟးမၤဝဲအီၣ်ဝးလံမးနီၤ. ဘၣ်ဆၣ်သနာ်က့ ပှၤဟးမၤဝးဝးလံ ယထံၣ်ဘၣ်ယခိၣ်ယဃၢၤလံ ယတမုၢ်သကိးသ့ၣ် အိၣ်ဒံးဒီဒူၣ်ဒံး ဟးအီၣ်ကြီကသံၣ်မၤသံတၢ်ဃၣ် ဟးအီၣ်မးမးဒံးလီၤ. ယထံၣ်ဘၣ်မးမးဒံးလီၤအဃိန့ၣ် ယသးကိၢ်သူၣ်အီၤလီၤန့ၣ် ခီဖျိသးတၢ်တခါအံၤန့ၣ် ပမ့ၢ် သုမ့ၢ်ကွၢ်ယတၢ်အိၣ်မူခါန့ၣ် ဆဲးလီၤမ့ၢ်အါ ဘၣ်မနုၤဃိလဲၣ် ဆဲးလီၤမ့ၢ်အါန့ၣ် အဝဲသုမ့ၢ်ဆဲးလီၤမ့ၢ်အါန့ၣ် WHO န့ၣ် ကစံးဘျုးစံးဖှိၣ်ဂုာ်သးခုသူၣ်ခုလီၤန့ၣ် ဒ်သိးလၢသုလဲၤမၤစၢၤပဒိၣ်ပပှၢ် သုလဲၤဆီၣ်ထွဲပဒိၣ်ပပှၢ် သုလဲၤ သုအဲၣ် သုမၤစၢၤသုတမုၢ်သကိး သုမ့ၢ်အဲၣ်သုမုၢ်သကိး သုမ့ၢ်အဲၣ်သုစ့ၣ်သုမ့ၢ်န့ၣ် ဒ်သိးသုစ့ၣ်သုမ့ၢ်သုတမုၢ်သကိးတကဲထီၣ် resistant ဘၣ် မ့ၢ်ထံၣ်လီၤယတၢ်အိၣ်မူခါအံၤလီၤန့ၣ် အကပလီၢ်သး တဟးအီၣ်ကြီကသံၣ်မၤသံတၢ်ဃၣ်ယဲန့ၣ်လၢၤဘၣ်လီၤန့ၣ် အကဲထီၣ်တကဲထီၣ် resistant လၢအဂီၢ်ဘၣ် လၢခံအမ့ၢ်ဆိးက့ဆါဘီလၢအဂီၢ်ကသံၣ်တတိၤဘၣ် တကြၢးသံဘၣ် ကြၢးသံဘၣ်လၢကသံၣ်တအိၣ်အဃိ ဘၣ်သံ တကဲထီၣ်သးဝဲအဂီၢ်ဘၣ်န့ၣ်မ့ၢ်နီၤ. အဝဲဃိန့ၣ် သုကန့ၢ်ဘူၣ်န့ၢ်ဘါမ့ၢ်နီၤ. အကဲထီၣ် WHO ဒီး ကစံးဘျုးစံးဖှိၣ်သုကသးခုသူၣ်ခု တၢ်ခါနီၢ်ကီၢ်န့ၣ် ပှၤကိးဂၤဒဲးမူဒါလီၤမ့ၢ်အဃိန့ၣ် တၢ်ဃိန့ၣ် ခါန့ၣ် WHO န့ၣ် အဟးတဲလီၤပှၤတဝီဖိသ့ၣ် ဟးတဲလီၤ ပှၤကညီလၢအစးကသံၣ်သ့ၣ် ဒ်သိးတဝီဖိတဟးအီၣ်ဘၣ် ဒ်သိးကညီပှၤစးကသံၣ်ဖိသ့ၣ်မနုၤ ဟ့ၣ်ဝဲတၢ်သိၣ်လိ ဒ်သိးတရူးသရၣ်သ့ၣ်မနုၤန့ၣ် အဝဲကဲ သ့ၣ်မနုၤမ့ၢ်နီၤ. အဃိန့ၣ် ဆဲးလီၤမ့ၢ်အါ မ့ၢ်န့ၣ် ဒ်သိးလၢကကဲတၢ်ခါအံၤန့ၣ် အကဲဘျုးဝဲတဝီဖိ ယသ့ၣ်ညါမ့ၢ် ခါလၢပှၤတဝီဖိခါအံၤန့ၣ် ဟးအီၣ်စ့ၣ်စလဲးခးကသံၣ်မၤသံတၢ်ဃၣ်ဒံးမးမးဒံးလီၤ. လီၤန့ၣ် ပှၤသံဒီဒူၣ်ဒီးတသ့ၣ်ညါဘၣ် အိၣ်ဒံးဒီဒူၣ်ဒံးညါမ့ၢ် လၢကသံၣ်တိအဃိန့ၣ် ကသံၣ်အဒံးဝဲဒ်ကဲထီၣ်သး resistant အဃိန့ၣ် ပှၤသံဒီဒူၣ်ဒီးတသ့ၣ်ညါဘၣ်ကအိၣ်မ့ၢ် ယသ့ၣ်ညါ ယထံၣ်မ့ၢ် ခါခါထံၣ်ဘၣ်မ့ၢ်ဃိ တခါထံၣ် ပှၤကညီဟးအီၣ်ဟးသီဖဲစ့ၣ်လဲးခးဒံးအဃိ ယထံၣ်အဃိန့ၣ်နီၤ. အဃိန့ၣ် အဝဲသ့ၣ်မ့ၢ်သ့ၣ်ညါလၢယဆိကမိၣ်ဒီး အဝဲသ့ၣ်ကပလီၢ် အမ့ၢ်သ့ၣ်ညါဒ်တဟးမၤကြီဝဲယဲအံၤဘၣ်မ့ၢ်နီၤ အကပလီၢ်သး လီၤကမ့ၢ်ဟးအီၣ်ဒီးကဟးကးလီၤကညီလၢနၢ်ပၢၢ်ကသံၣ်ကသီလၢအအိၣ်လၢကါလဲ သရၣ် လၢ doctor ကဟးကးကကီမိၢ်ယဲန့ၣ်မ့ၢ်နီၤ. အဝဲကဲအဃိန့ၣ် တၢ်ခါအံၤန့ၣ် အကဲဘျုးလၢပှၤကိးဂၤဒဲးအဂီၢ်လီၤ. အဃိန့ၣ် သုမ့ၢ်ကွၢ်ဘၣ်ယတၢ်ဂီၤမူခါန့ၣ် ဆဲးလီၤဒ်သိးသုကန့ၢ်ဘူၣ်န့ၢ်ဘါ ဒ်သိးကကဲဘျုးသုမုၢ်သကိး သုမုၢ်သခွါ သုစ့ၣ်သုမ့ၢ်သုသကိးသ့ၣ် သကိးဖိသကိးမုၣ်ဂီၢ်အဂီၢ်န့ၣ်မ့ၢ် ဆဲးလီၤမ့ၢ်နၢၤ သုမ့ၢ်ထံၣ်တၢ်ဂီၤမူခါန့ၣ်နီၤ. လီၤသုမ့ၢ် subscribe ဘၣ်ယၤနီတဘျီဒံးဘၣ်ဒီး ဝံသးစူၤ subscribe ယၤ ခီဖျိသးသုကွၢ်ယတၢ်ဂီၤမူန့ၣ် မ့ၢ်သုစံၣ်ဃီဖိ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး bye bye.